ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးမ့ၢ်နီၤ, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ တနံၤအံၤလၢကီၢ်မုၢ်နုာ်, ကီၢ်အမဲရကၤဒ်မ့ၢ်ဝဲဒၣ် လါမ့ၤ 26 သီ 2026 နံၣ်အနံၤမ့ၢ်နီၤ, ဟါလီၤခီဆၢကတီၢ်လီၤ. ဒီးမ့ၢ်ဝဲဒၣ်မုၢ်ဃ့ၢ်လီၤဆၢကတီၢ်မ့ၢ်နီၤ, တနံၤညါအံၤ ဒီးတၢ်ဖံးတၢ်မၤသ့ၣ်တဖၣ်က့ၤစးထီၣ်ကဒီးအသးလံ လၢကီၢ်အမဲရကၤဒ် ဘၣ်မနုၤအဃိလဲၣ်, ဖဲမဟါကတနံၤဒ် ပှၤကိးဂၤဒဲးအိၣ်ဘှံးဝဲဒၣ် ခီဖျိ Memorial Day မ့ၢ်နီၤ, ခီဖျိပမ့ၢ်တဲလၢတၢ်ကတိၤလၢအဖုၣ်န့ၣ် မၤထူရၤမုၢ်နံၤလၢကီၢ်အမဲရကၤတကပၤမ့ၢ်နီၤ, အဃိသတးဒီးမ့ၢ်ဝဲနံၤသဘျ့တနံၤလၢပှၤကိးဂၤဒဲးအိၣ်ဘှံးဘၣ်မ့ၢ်နီၤ, ဘၣ်ဆၣ်သနာ်က့ company တနီၤနီၤဒ်မၤတၢ်အိၣ်မ့ၢ်နီၤ, တၢ်ဖံးတၢ်မၤဒ်အိၣ် ဘၣ်ဆၣ်တနံၤညါအံၤ တၢ်ဖံးတၢ်မၤက့ၤစးလံအဃိဒီး လၢတၢ်ဖံးတၢ်မၤတချုးစးဒံးဘၣ်န့ၣ် အဲၣ်ဒိးဟဲတဲပၠး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဆံးတက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠး ဒီပုၢ်ဒီဝဲၢ်တၢတပတီၢ်န့ၣ်မ့ၢ်ဝဲဒၣ်မ့ၢ်နီၤ, လၢ KNU KNLA သုးက့ယဲၢ်ဟီၣ်ကဝီၤပူၤ ခီဖျိလၢ အဝဲဒၣ်ကတၢၢ်တံာ် ဒီးအဝဲဒၣ်ကမၤမိၢ်အဘၢၣ်စၢၤတၢ်ဒုးအံၤန့ၣ် သုးမီၤစိရိၤ ဒွဲၣ်ကဒီးဝဲဒၣ်ကမျၢၢ်အဟံၣ် အဖျၢၣ် 100 တၢ်ဂ့ၢ်တၢ်ကျိၤတခါ, တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးကဒီးဝဲဒၣ် ဘၣ်ဃးဝဲဒၣ်လၢ DKBA အကျိုးပြုတပၤ မၤဝဲဒၣ်တၢ်ရဲၣ်တၢ်ကျဲၤဘၣ်ဃးလၢ တၢ်ဟ့ၣ်ဝဲဒၣ် အဝဲသိၣ်ဒူသုးဖိသ့ၣ်တဖၣ် ခိၣ်နၢ်ကံၢ်စီတၢ်သိၣ်လိခံဝီတဝီဝံၤဝဲဒၣ်တၢ်ဂ့ၢ်တၢ်ကျိၤ, ဒီးတၢ်ကစီၣ်လီၢ်ခံကတၢၢ်တခါသၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢဟီၣ်ကဝီၤလၢပသ့ၣ်ညါဝဲလၢသုးမီၤစိရိၤဒီးသုးမီၤစိရိၤစုတီၤဖီလာ် BGF KNA ပၢဆှၢဝဲဟီၣ်ကဝီၤလၢအမ့ၢ်ဝဲ ရွှေကုက္ကိုအဝ့ၢ်န့ၣ် သုးမီၤစိရိၤဒီး BGF KNA သ့ၣ်တဖၣ် ပာ်ကလီၤမၤလီၤပှီၢ်ကဒီးဝဲဒၣ်တၢ်သူၣ်ထီၣ်တဖၣ်ကဒီးလံအဂ့ၢ်န့ၣ် ဟဲဖျါထီၣ်ကဒီးဝဲဒၣ်န့ၣ်လီၤ. ကၠါဖၠးတၢ်သူၣ်ထီၣ်သ့ၣ်တဖၣ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤလိၤလိၤ ပကတဲဝဲလၢကညီကွဲးလၢလိၤသန့လီၤမ့ၢ်နီၤ. ဒီးတၢ်ကစီၣ်န့ၣ်ကွဲးဝဲဒၣ်ဒ်အံၤမ့ၢ်နီၤ, တၢ်ဒုးစဲးကဲထီၣ်လၢကမၤမိၢ်ကတၢၢ်တံာ်ကျဲ ပယီၤသုးသံဘၣ်ဒိ 11 ဂၤ ကျါပၣ်ဃုာ်သုးရ့ၣ်ခိၣ်ဒီး ဒွဲၣ်အူကဒီးကမျၢၢ်ဟံၣ် 100 ဃၣ်ဃၣ်အဂ့ၢ်ကဲထီၣ်အသးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤတ့ၢ်ဝဲဒၣ်ဖဲလါမ့ၤ 26 သီ 2026 နံၣ်နံၤလၢကညီကွဲးလၢလိၤသန့ မုၢ်တြီၢ်ကီၢ်ရ့ၣ် ပသ့ၣ်ညါလၢအမ့ၢ်ဝဲဒၣ် KNU ဒွဲၣ်လိကီၢ်ဆၣ်ဒီး ဘုသူၣ်ကီၢ်ဆၣ်မ့ၢ် မ့ၢ်တဲသ့လီၤမ့ၢ်နီၤ, ကီၢ်ဆၣ်ခံဘ့ၣ် လၢအမ့ၢ်ဝဲဟီၣ်ကဝီၤပၢဆှၢလၢ KNU စုတီၤဖီလာ်သုးက့နီၣ်ဂံၢ်ယဲၢ်ဟီၣ်ကဝီၤပူၤ ကမၤမိၢ်ကတၢၢ်တံာ်ကျဲတၢ်ဒုးကဲထီၣ်ဝဲလၢပယီၤသုးဒီး KNLA သုးပာ်ဖှိၣ်အဘၢၣ်စၢၤတပယူာ်ဃီအံၤန့ၣ် တၢ်ဒုးစဲးကဲထီၣ်အဃိ ပယီၤသုးသံဘၣ်ဒိဘၣ်ထံး 11 ဂၤ ကျါပၣ်ဃုာ်ဝဲဒၣ်သုးရ့ၣ်ခိၣ် သုးဒ့ခိၣ်တဖၣ်အသိး ပယီၤသုးအံၤဒွဲၣ်အူကဒီးဝဲ ပှၤကမျၢၢ်အဟံၣ်အဖျၢၣ် 100 ဃၣ်ဃၣ်အဂ့ၢ်န့ၣ် သုးက့ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. အပူၤကွံာ်ပယီၤသုးကျိၤလၢအဟဲထီၣ်တဖၣ်အံၤ မ့ၢ်အိၣ်ဝဲဒၣ်ဖဲ မီလိာ်ကျိသဝီဒီး ဝၣ်သိထၣ်သဝီပူၤ ဘၣ်ဆၣ်ခဲအံၤ ဟဲထီၣ်ဝဲတုၤလၢ ကဟံးလူၢ် ကိးဒၣ်လၢ မိုင် 40, မိုင် 40 ကိးဝဲကဟံးလူၢ် မိုင် 40 တလၢထီၣ်ဝဲမီလိာ်ကျိတစဲးဖိအဂ့ၢ်န့ၣ် ပှၤလၢဘူၣ်ဘၣ်ဝဲဒၣ်ဒီး KNLA အံၤတဂၤစံးဝဲဒၣ်န့ၣ်လီၤ. ဒ်န့ၣ်အသိး ပယီၤအံၤ ဖဲလါမ့ၤ 24 သီအနံၤန့ၣ် လၢန့ၣ်ကးသဝီဒီး မီလိာ်ကျိသဝီအဘၢၣ်စၢၤ တတတီၤဒီး ကဟံးလူၢ်လၢကဲဒၣ် မိုင် 40 တတီၤ တၢ်ဒုးကဲထီၣ်ဝဲလၢပယီၤသုးဒီး KNLA သုးပာ်ဖှိၣ်အဘၢၣ်စၢၤအဃိ ပယီၤသုးတကပၤသံဘၣ်ဒိဝဲလွံၢ်ဂၤ ဘၣ်ဒိဘၣ်ထံးဝဲနွံဂၤအဂ့ၢ်န့ၣ် သုးက့ယဲၢ်ပှၤကတိၤတၢ်ပၢပဒိၣ်စီၤရီဘ့းမူစံးဝဲန့ၣ်လီၤ. 2000 ဒုးဘၣ်ဒိသၢဂၤနွံဂၤဒီး ပယီၤပာ်နီတမံၤဘၣ် ဒီပုၢ်ဒီဝဲၢ် အဂၤ 2000 ဃၣ်ဃၣ်ညါဒီး လဲၤထီၣ် 2000 ဘၣ်ဒိနွံဂၤဃိးဂၤဒီး သုးယဲၢ်တယဲၢ်လီၤဒီး ပယီၤပာ်ဝဲနီတမံၤဝဲလဲၣ်နီၤ. အဝဲသ့ၣ်တမ့ၢ်ခဲဝဲမ့ၢ်နီၤ. ဒီးဖဲမဟါ 24 သီန့ၣ် တၢ်ခးလိာ်သးကဲထီၣ်အဖီခိၣ်ပယီၤသုးန့ၣ် ပသ့ၣ်ညါလၢအဘၣ်ဒိဝဲနွံဂၤဒီး အသံန့ၣ်လွံၢ်ဂၤ မ့ၢ်ဝံၤ အကျါန့ၣ် အကါန့ၣ်တကျၢၢ်တခိၣ် လၢအသံအကျါန့ၣ် ပၣ်ဃုာ်ဝဲဒီးအသုးဒ့ခိၣ်တဂၤ မ့မ့ၢ်လၢအဘၣ်ဒိအကျါခီန့ၣ် ပၣ်ဃုာ်စ့ၢ်ကီးသုးရ့ၣ်ခိၣ်တဂၤ သုးကျိၤတဖၣ်န့ၣ် ဖဲတနံၤအံၤ အိၣ်ဒံးဖဲကဟံးလူၢ် မိုင် 40 လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. လၢန့ၣ်အမဲာ်ညါ လၢတၢ်ဒုးကဲထီၣ်ဝံၤ မုၢ်ဆ့ၣ်ထီၣ်ဖဲ လါမ့ၤ 25 သီ မုၢ်ဃ့ၢ်လီၤဆၢကတီၢ်န့ၣ် ပယီၤသုးကျိၤတဖၣ်အံၤ နုာ်လီၤဝဲလၢ လၢၢ်ကွဲဒီး ခီပညီလၢၢ်ကွဲဒိၣ် ကိးဒၣ်ကၠီၣ်ကွဲနီၤ ပယီၤကိးကၠီၣ်ကွဲ လၢၢ်ကွဲဒိၣ်ဒီးကမၣ်ကၠီၣ်ကွဲကၠံမ့ၢ်နီၤ ဖဲန့ၣ်မ့ၢ်သဝီပူၤဝံၤ ဒွဲၣ်အူအီၣ်ဝဲသဝီဖိအဟံၣ်အဖျၢၣ် 100 ဃၣ်ဃၣ်အဂ့ၢ်န့ၣ် သုးက့ယဲၢ်ပှၤကတိၤတၢ်ပၢစံးအါထီၣ်ဝဲဒၣ်န့ၣ်လီၤ. ဖဲလါမ့ၤ 25 သီ ဟါခီမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်အခါန့ၣ် ပယီၤသုးကျိၤနုာ်လီၤကဒီးလၢလၢၢ်ကွဲသဝီပူၤ မ့ၢ်ဝံၤ ဒွဲၣ်အူကဒီးဝဲပှၤဟံၣ်ကအိၣ်ဝဲ 70, 80 ကအိၣ်အဖျၢၣ် 100 ညါ, အဝဲသ့ၣ်မၤတၢ်အံၤ ဘၣ်ဒိစါဒိၣ်မး, ဟးခးလီၤကျိဖးဒိၣ်လၢကမျၢၢ်သဝီပူၤမ့ၢ်ဝံၤ ဟးဒွဲၣ်အူအီၣ်ပှၤဟံၣ်ပှၤဃီတဖၣ်မး လူၤမၤဝဲလၢပှၤကမျၢၢ်တဖၣ်လီၤအဂ့ၢ်န့ၣ် စံးဝဲန့ၣ်လီၤ. တၢ်လၢတၢ်ပၢၢ်ဆၢအဂံၢ်န့ၣ် ကဲဝဲကမျၢၢ်အဃိန့ၣ် သုးမီၤစိရိၤန့ၣ် မၤဝဲလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် သုးမီၤစိရိၤန့ၣ် တဒွးန့ၢ်နၤ အဝဲဒၣ်တၢ်သးသ့ၣ်တၢ်သးဟီ ပၢ်စၢ် ပြည်သူ့ တဒွးန့ၢ်နၤဘၣ်မ့ၢ်နီၤ. တၢ်ဒုးမဲာ်ဖံးခိၣ်ဟီၣ်ကဝီၤလၢကဒုးန့ၣ် ဒုးဝဲခဲလၢာ်လီၤ. မ့မ့ၢ်မံၤမံၤအကိးပှ့ၢ်လီၤမ့ၢ်နီၤ. အဝဲနပတံထီၣ်နကိးပသူနၢ်ထံဂုၤကီၢ်ဂၤ တမ့ၢ်လၢကကနၣ်ဃုာ်နၤဘၣ် ဒီပုၢ်ဒီဝဲၢ်မ့ၢ်နီၤ. နမ့ၢ်သးကညီၤဒုၣ်ဒါဒုး တညီလၢနဂီၢ်ဘၣ်နီၤ. အဝဲသ့ၣ်န့ၣ်တဒွးတၢ်ဘၣ် ကမျၢၢ်မတၤဒီး ဒ်လဲၣ်ဒ်လဲၣ်န့ၣ် ဒွးဝဲဒၣ်လၢမုၢ်တနံၤန့ၣ် ကကဲထီၣ်ဝဲတၢ်ပၢၢ်ဆၢအဂံၢ်အဘါသွံၣ်ထံလီၤန့ၣ် သုးမီၤစိရိၤန့ၣ် တီၢ်ဘၣ်ဝဲဒၣ်လၢခီၣ်ထံးလံၤလံၤလံမ့ၢ်ဧါ, ကမၤဝဲဒၣ်တုၤလၢတပိၢ်ဂံၢ်တပိၢ်တဲာ်လီၤမ့ၢ်နီၤ. အဝဲစူၤပ့ၤခိၣ်စူၤမိၢ်မုၢ်ယၤလီၤ ပှၤကမၤနၤ အဃိန့ၣ် ပယီၤန့ၣ်တဒွးမၤလီၤမ့ၢ်နီၤ. အဒွဲသဝီဂ့ၤ အဒွဲသဝီဖိဂ့ၤ အခါသံသဝီဖိဂ့ၤန့ၣ် လၢအဂီၢ်န့ၣ် မ့ၢ်ဝဲဒၣ်တၢ်မၤနၢၤလီၤ. အဝဲသ့ၣ်ပာ်ပနီၣ်ဝဲဒ်န့ၣ် ပယီၤသုးအံၤ တချုးနုာ်လီၤဒွဲၣ်အူအီၣ်လၢာ်ကွံာ် ဒွဲၣ်အူအီၣ်ဝဲဒၣ်လၢာ်ကွဲ လၢာ်ကွဲဒိၣ်သဝီပူၤဘၣ်န့ၣ် လၢာ်သဲၣ်ဖးဒိၣ်သဝီပူၤမ့ၢ်နီၤ. ပမ့ၢ်တဲလၢာ်ကွဲန့ၣ် ပကိးလၢကၠီၣ်ပၢဒီးကွဲလၢပယီၤကျိာ် ကၠီၣ်ကွဲဒီး ပကတဲလၢလၢာ်သဲၣ်ဖးဒိၣ်သဝီပူၤမ့ၢ်နီၤ. အံၤန့ၣ် တနၤဂ့ၤဟီၣ်ကဝီၤဖဲန့ၣ် ကကိးလၢလၢာ်ကွဲမ့ၢ်နီၤ. အံၤန့ၣ် ဟံၣ်ကဲထီၣ်ဒံးဘၣ်အခါန့ၣ် ဒွဲၣ်အူအီၣ်ဟံၣ်ကဲထီၣ်ဒံးဘၣ်အခါန့ၣ် ဖဲအပူၤကွံာ်လါမ့ၤ 21 သီအနံၤန့ၣ်စ့ၢ်ကီး နုာ်လီၤဒွဲၣ်အူဒံးဝဲဒၣ် ဝၣ်သိထၣ်သဝီပူၤ ကမျၢၢ်ဟံၣ်အဖျၢၣ် 75 ဃၣ်ကဲထီၣ်ဒံးဝဲဒၣ်န့ၣ်လီၤ. စးထီၣ်လၢလါမ့ၤထီၣ်အံၤန့ၣ် ပယီၤသုးကျိၤသုးပာ်ဖှိၣ်လၢအပၣ်ဃုာ်ဒီး ဘူၣ်ဒးကညီသုးမုၢ်ဒိၣ် DKBA, DKBA လၢအမၤကမၤမိၢ်အံၤတဆီ ဂုာ်ကျဲးစၢးဟဲထီၣ်ဝဲဆူကတၢၢ်တံၤတကပၤဒီး ဒ်န့ၣ်အသိးလၢတၢ်ကဟဲထီၣ်လၢကျဲဒီကျိၤန့ၣ် စ့ၢ်ကီးခီဖျိသူဝဲကဘီယူၤ drone မ့ၣ်ပိၢ်ခးလီၤဝဲကျိ တလီၢ်လီၢ်အဃိ ဝၣ်သိထၣ် မီလိာ်ကျိ မီထး မဲၢ်ကလါ မဲၢ်ကလါ န့ၢ်ကး မဲာ်ကံၣ်ခံ တရီပူၤ ကိးဒၣ်လၢမဲာ်ကံၣ်ခံ တရီပူၤ လၢၢ်ကွဲဒိၣ် လၢၢ်ကွဲဖိသဝီဃုာ်ဒီး ဒူသဝီလၢအအိၣ်ဘူးဖဲ ဒုးယၤတၢ်သဘံၣ်သဘုၣ် ကဲထီၣ်အလီၢ်ခိၣ်ဃၢၤတဖၣ် ဘၣ်ဃ့ၢ်ထီၣ်တၢ်ဆၢကတီၢ်အိၣ်ဝဲတလါဃၣ်ဃၣ်လံန့ၣ်လီၤ. တကးဒံးဘၣ် ခီဖျိလၢသုးမီၤစိရိၤခးလီၤနါစိၤတၢ်ဒီး ကဘီယူၤကျိဖးဒိၣ် drone တဖၣ်ဆူကမျၢၢ်အိၣ်ဆိးတၢ်လီၢ်ကျဲဒူပူၤသဝီပူၤအဃိ လီၢ်ကဝီၤကမျၢၢ်ဃုာ်ဒီးသီခါတပှဲၤသံဘၣ်ဒိဘၣ်ထံးကဲထီၣ်ဝဲဒၣ်စ့ၢ်ကီးန့ၣ်လီၤ. တခီခါခဲအံၤ ပယီၤသုးကျိၤပှၤနီၣ်ဂံၢ်အကထိလၢအဟဲထီၣ်ဝဲအံၤတဖၣ် လၢကလဲၤထီၣ်ဆူဖၣ်ပူၣ်အဂီၢ် ဂုာ်ကျဲးစၢးတိဝဲကျဲအဖၢမုၢ်အသိး စးထီၣ်လၢအဝဲသ့ၣ်ဟဲထီၣ်အံၤ ဟဲထီၣ်အံၤ ခီဖျိတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကိးမုၢ်နံၤဒဲးဃၣ်ဃၣ်အဃိ ပယီၤသုးသံဘၣ်ဒိဘၣ်ထံးကအိၣ်လၢအဂၤ 100 ဃၣ်ဃၣ်လံအသိး KNLA တကပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤ. တၢ်လၢဒုၣ်ဒါဒီးတၢ်ဟူးတၢ်ဂဲၤဒ်လီၤ ဒီပုၢ်ဒီဝဲၢ်မၤတဘၣ်ဘၣ်မးနီၤ. အဝဲပမ့ၢ်ကွၢ်ကဒါန့ၣ် ခီဖျိလၢပဝဲကညီတဃူတဖိးဘၣ်အဃိဒီး ကဲဒုၣ်ဒါကုၢ်ဒီးပၢသးလၢပှၤကုၢ်မုာ်လီၤစိၤအဃိဒီး အဝဲ တၢ်ပာ်ဖှိၣ်မၤသကိးတၢ်လၢတၢ်နာ်န့ၢ်အပှၤကလုာ်တအိၣ်ဘၣ်အဖီခိၣ်န့ၣ် အဝဲသ့ၣ်န့ၣ် တၢ်ပကတဲလၢတၢ်လၢပှၤဖီၣ်စုကဝဲၤလၢတၢ်ပညိၣ်တၢ်တိာ်ပာ် တၢ်လဲၤခီဖျိတအိၣ်ဘၣ် အိၣ်ဒၣ်လၢမၢ်ယူယဲၢ်ဖီၣ်စုကဝဲၤသ့ၣ်တဖၣ်လၢတအိၣ်ဒီးထံရူၢ်ကီၢ်သဲးအတၢ်ကွၢ်စိဘၣ်န့ၣ် အိၣ်ဝဲဒၣ်လၢအတၢ်မုၢ်လၢ်လၢ ပှၤမ့ၢ်ဒုးပၢဒုးအီၣ်ဝဲသ့ၣ်န့ၣ်သးမုာ်လီၤန့ၣ်မးနီၤ. မ့ၢ်ဘၣ်ကဲန့ၣ်ပှၤကုၢ်ကဲလီၤအဃိန့ၣ် လၢနီၢ်ကစၢ်တၢ်သူၣ်တူာ်သးတူာ်တအိၣ်ဘၣ်ဒ်န့ၣ်အဃိဒီး ပဝဲကညီတၢ်ပၢၢ်ဆၢအံၤန့ၣ် ဘၣ် ပကတဲလဲၣ် ဘၣ်ခီဖျိဘၣ်ပၢၢ်ဆၢတၢ်အနံၣ်ယံာ်ဝဲထီဝဲလၢကျဲဘိဘိကလုာ်ကလုာ်မးနီၤ. ခီဖျိလၢ ပှၤတၢ်ပၢၢ်ဆၢအယိာ်အဘျၣ်သ့ၣ်တဖၣ်နုာ်လီၤအိၣ်လၢပသိးပကျါဝံၤ နုာ်လီၤဃုာ်ဂဲၤလၢ ကညီတၢ်ပၢၢ်ဆၢ အကျါဝံၤဒီး တုၤလၢအီၣ်ဘၣ်အီဘၣ်ကျိၤတအိၣ်ကျဲတအိၣ်ဘၣ်ဒီး ထုးဖးကွံာ်အသးကရၢကရိထီၣ်က့ၤအသးဒီး ထီဒါက့ၤဝဲဒၣ် ပပှၤကလုာ်အတၢ်ပၢၢ်ဆၢကျဲဒ်န့ၣ်အဃိသတးဒီး ပတၢ်ပၢၢ်ဆၢလၢလဲၤသးနီၢ်နီၢ် လၢမ့ၢ်ဝဲ KNU KNLA KNDO ဒီးကရၢ လၢ KNU စုတီၤဖီလာ်သ့ၣ်တဖၣ် ဘၣ်လဲၤခီဖျိတၢ်ကီကီခဲခဲဒ်အံၤန့ၣ်လီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မးနီၤ DKBA တီခိၣ်ရိၣ်မဲမၤဝဲ တၢ်ပျၢ်လီၤက့ၤခံဝီတဝီ ခိၣ်နၢ်ကံၢ်စီတၢ်မၤလိအမူး တၢ်ရဲၣ်တၢ်ကျဲၤအသီတဘျီမးနီၤ တၢ်ဟ့ၣ်တၢ်သ့ၣ်ညါနၢ်ပၢၢ်ဆူသိၣ်ဒူခိၣ်နၢ်သ့ၣ်တဖၣ်လၢတၢ်မၤလိဒ်အံၤန့ၣ် မ့ၢ်တၢ်လၢအဂ့ၤတခါလၢယထံၣ်မးနီၤ တမ့ၢ်တၢ်လၢကမၣ်ဘၣ်. ဒီးပှၤလၢသ့ၣ်ညါနၢ်ပၢၢ်တၢ်မ့ၢ်အိၣ်ထီၣ်မ့ၢ်အါအီၤဒ်န့ၣ် ပသ့ၣ်ညါဝဲဒၣ်လၢတၢ်ခဲလၢာ်န့ၣ် ဘၣ်လူၤဘၣ်ဖှိၣ်ထီၣ်က့ၤဝဲအိၣ်စ့ၢ်ကီးမးနီၤ ပှၤလၢတသ့ၣ်ညါနၢ်ပၢၢ်တၢ်ဘၣ်သ့ၣ်တဖၣ်န့ၣ်ဒုး ကူထီၣ်ကၤထီၣ်နဒုးဟ့ၣ်ထီၣ်အလီၢ်အလၤ ဒုးဟ့ၣ်ထီၣ်အကျိၤအကျဲန့ၣ် အမၤနၢ်စူၤဝဲလီၤမးနီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ်ဟ့ၣ်ဝဲတၢ်သ့ၣ်ညါနၢ်ပၢၢ်သ့ၣ်တဖၣ်ဆူသိၣ်ဒူသ့ၣ်တဖၣ်အံၤဒီး ဒ်သိးကပၢဆှၢကသ့ဟီၣ်ကဝီၤဒီး တၢ်သ့ၣ်ညါလၢအထီ တၢ်နၢ်ပၢၢ်ထံရူၢ်ကီၢ်သဲးကံၢ်ဆီကအိၣ်န့ၣ် တၢ်မၤဝဲဒၣ်ခိၣ်နၢ်တၢ်မၤလိမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဖဲလါမ့ၤ 26 သီ 2026 နံၣ်အနံၤန့ၣ်လီၤ. တဲဝဲဒၣ် လၢဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 ရၤမတံကီၢ်ဆၣ်တီနီၣ်မုၢ်ထီၣ် စိၤဆံမံၤဟီၣ်ကဝီၤ တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA အသုးဝဲၤလီၢ်ခိၣ်သ့ၣ်တၢ်လီၢ်န့ၣ် DKBA တီခိၣ်ရိၣ်မဲမၤကဒီးဝဲဒၣ် ခံဝီတဝီတၢ်ပျၢ်လီၤက့ၤ ခိၣ်နၢ်ကံၢ်စီတၢ်မၤလိအမူး တၢ်ရဲၣ်တၢ်ကျဲၤအံၤတဖၣ်ဖဲနံၤလၢအမ့ၢ်ဝဲလါမ့ၤ 26 သီဂီၤခီအဆၢကတီၢ်န့ၣ်လီၤ. တၢ်ပျၢ်လီၤက့ၤခိၣ်နၢ်ကံၢ်စီတၢ်မၤလိဘျီဝဲအံၤန့ၣ် ပှၤဖျိထီၣ်ဝဲတၢ်မၤလိဖိခဲလၢာ်န့ၣ် 126 ဂၤဒီး တၢ်ရဲၣ်တၢ်ကျဲၤဘျီဝဲအံၤအပူၤ စ့ၢ်ကီး DKBA သုးရိၣ်မဲခိၣ်ကျၢၢ်သုးခိၣ်ဒိၣ်စိစီရွှ့ၤဝၣ် အမဲာ်ညါသုးခိၣ်ဒိၣ်စါအီၤ, သုးခိၣ်စီၤဖါဘျဲၣ်, သုးခိၣ်စီၤစ့ဝ့ ဃုာ်ဒီးခိၣ်နၢ်လၢအဂၤတဖၣ်ဟဲထီၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ. ဘၣ်ဃးတၢ်မၤဝဲတၢ်ပျၢ်လီၤက့ၤခိၣ်နၢ်ကံၢ်စီတၢ်မၤလိဘျီဝဲအံၤန့ၣ် DKBA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီရွှ့ၤဝၣ်စံးဝဲလၢ စးထီၣ် 2026 ယစးထီၣ်ယဟံးထီၣ်မူဒါန့ၣ် ယအဲၣ်ဒိးလၢ သုးဖိသံၣ်ဖိလၢအကံၢ်အစီကအိၣ်လၢ တၢ်ဟးထီၣ်ဟးလီၤလၢဒူပူၤသဝီပူၤ သဝီဖိအကျါမ့ၢ်ဂ့ၤ, သုတကဲထီၣ်တၢ်ဘၣ်ဂံာ်ဂူာ်ဒီးကမျၢၢ်တဂ့ၤအဂီၢ်န့ၣ် ပအိၣ်ဒီး ပအိးထီၣ်ဝဲဒၣ်တၢ်မၤလိလၢ လီၢ်ခၢၣ်သးအံၤလီၤ. မ့မ့ၢ်လၢညါတဝီ ဒီးခဲအံၤတဝီန့ၣ် ခဲအံၤတဝီန့ၣ် အက့ၤလီၤန့ၢ်အါဒၣ်တၢ်တက့ၢ်. ယကွၢ်လၢ အိၣ်တၢ်ဃံးဃံးဃီၣ်ဃီၣ်, အလဲၤတၢ်က့ၤတၢ် အိၣ်ဒီးတၢ်သိၣ်တၢ်သီဖီလာ်န့ၣ် အကိညၣ်ထီၣ်ဖးဒိၣ်ညါမး အဂ့ၢ်န့ၣ် စံးဝဲဒၣ်န့ၣ်လီၤ. ခိၣ်နၢ်ကံၢ်စီတၢ်မၤလိလၢ DKBA လီၢ်ခၢၣ်သး ဟ့ၣ်ဝဲဒၣ်ခံဝီတဝီအံၤန့ၣ် တၢ်ဆၢကတီၢ်တံာ်တာ်ဝဲဒၣ်သၢနွံ, ဒီးဒ်န့ၣ်အသိးလၢကဟဲအံၤစ့ၢ်ကီး တၢ်ရဲၣ်တၢ်ကျဲၤအိၣ်ဝဲလၢတၢ်ကစဲးဟ့ၣ်ဝဲတၢ်မၤလိအံၤဒီး လၢကဟဲတၢ်မၤလိအံၤအဂီၢ်န့ၣ် တၢ်တိာ်ပာ်ဝဲလၢ ကမၤဝဲဆၢကတီၢ်လၢ 45 သီအတီၢ်ပူၤအဂ့ၢ်န့ၣ် သုးခိၣ်ကျၢၢ်ဒိၣ်စိစီရွှ့ၤဝၣ်စံးအါထီၣ်ဝဲန့ၣ်လီၤ. တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ကရူၢ်အံၤ အပူၤကွံာ်ဘၣ်ဃးဒီးခိၣ်နၢ်ကံၢ်စီတၢ်မၤလိန့ၣ် တၢ်မၤဝဲတအိၣ်ဘၣ် ဘၣ်ဆၣ်စးထီၣ်ဖဲသုးခိၣ်စီရွှ့ၤဝၣ် ဟံးထီၣ်ဖီၣ်ထီၣ်က့ၤမူဒါလီၢ်လၤလၢ သုးရိၣ်မဲခိၣ်ကျၢၢ် လီၢ်ဝ့ၤလီၢ်ခံန့ၣ် ဒ်သိးကရူၢ်ကရၢမူး တၢ်လဲၤထီၣ်လဲၤထီဒီး အကံၢ်အစီကလၢပှဲၤထီၣ်ဝဲအဂီၢ် ဘၣ်တၢ်မၤဝဲတၢ်မၤလိအံၤ ဟဲအိၣ်ထီၣ်အသးန့ၣ်လီၤ. ခိၣ်နၢ်ကံၢ်စီတၢ်မၤလိလၢအဟ့ၣ်ဝဲအံၤန့ၣ် လၢသုးဖိသံၣ်ဖိဒီးတၢ်ကရၢကရိအပူၤအဂီၢ် ကဲထီၣ်တၢ်တိစၢၤမၤစၢၤအဃိ ပထံၣ်လၢတၢ်မၤလိအံၤ ဂ့ၤဝဲဒီးကဲဘျုးကဲဖှိၣ်အဂ့ၢ်န့ၣ် ကဲဘျုးကဲဖှိၣ်အဂ့ၢ်န့ၣ် စိၤဆံမံၤကရူၢ်ခိၣ် မါဝ့လဲၣ် စံးဝဲစ့ၢ်ကီးန့ၣ်လီၤ. တၢ်မၤဝဲတၢ်မၤလိတခါအံၤ ယထံၣ်လၢ ဖးဂ့ၤညါမ့ၢ်နီၤ, ဘၣ်စံးဘျုးစံးဖှိၣ်ဘၣ်ဖုရွှ့ၤဝၣ်ဒိၣ်မးလီၤ. ခါဆူမဲာ်ညါ အဝဲဒီး ခါဆူမဲာ်ညါ အဝဲသ့ၣ်မ့ၢ်မၤဝဲတၢ်မၤဝဲတၢ်တခါအံၤ တပတီၢ်ဘၣ်တပတီၢ်န့ၣ် တၢ်ကဂ့ၤလၢအဝဲသ့ၣ်အဂီၢ် ဖးအါညါလီၤ. တၢ်လီၢ်တၢ်ကျဲဒီးဂ့ၤဒိၣ်ထီၣ် ဘၣ်ဃးလၢထံရူၢ်ကီၢ်သဲးတကပၤစ့ၢ်ကီး အဝဲသ့ၣ်ကသ့ၣ်ညါနၢ်ပၢၢ်အါထီၣ်ဒီးဒူၣ်ညါမ့ၢ်နီၤ အဂ့ၢ်န့ၣ် စံးဝဲလီၤ. ဒ်န့ၣ်အသိးဘၣ်ဃးဒီး ခိၣ်နၢ်ကံၢ်စီတၢ်မၤလိအံၤန့ၣ် မ့ၢ်ဝဲအပူၤကွံာ် လါဖ့ၤဘြူၤအါရံၤ အဆိကတၢၢ်တဘျီ DKBA မၤဝဲဒၣ်တၢတဝီ တၢ်ပျၢ်လီၤက့ၤခိၣ်နၢ်ကံၢ်စီတၢ်မၤလိဝံၤဒီး ခါဖဲန့ၣ် ပှၤဖျိထီၣ်ဝဲဒၣ် 90 ဂၤန့ၣ်လီၤ. သုးဂ့ၢ်ဝီတကပၤကံၢ်စီ သုးဂ့ၢ်ဝီတကပၤကံၢ်စီအမဲာ်ညါ လၢတၢ်ကရၢကရိအပူၤဒီး ကမျၢၢ်အဂီၢ်ဒ်သိးကကဲထီၣ်တၢ်တိစၢၤမၤစၢၤအဂီၢ် DKBA အိးထီၣ်ဝဲဒၣ် မဲဒံး ကသံၣ်တၢ်မၤလိလၢသုးဖိသံၣ်ဖိအဂီၢ် အပူၤကွံာ်လါမးၡးအသီ 20 အံၤန့ၣ် တၢ်မၤဝဲဟ့ၣ်လီၤက့ၤဝဲလံာ်အုၣ်သး တၢ်ရဲၣ်တၢ်ကျဲၤအံၤဖဲစိၤဆံမံၤအအိၣ်ဝဲန့ၣ်လီၤ. အဝဲအံၤဒ်န့ၣ် တၢ်တခါဒ်န့ၣ် ယမ့ၢ်က့ၤကွၢ်တပၤန့ၣ် တမ့ၢ်တၢ်လၢ ထီဒါဝဲဒၣ် တၢ်ဂ့ၢ်တၢ်ကျိၤလၢကမျၢၢ်နီတပၤဘၣ်. တၢ်လၢတၢ်ဟ့ၣ်ဝဲတၢ်သ့ၣ်ညါနၢ်ပၢၢ်ဒီးတၢ်ဟ့ၣ်ဝဲခိၣ်နၢ်ကံၢ်စီန့ၣ် မ့ၢ်တၢ်လၢအဂ့ၤလီၤ. ပှၤတဂၤလဲၤကျဲတလိၤဘၣ် လဲၤကျဲတဘၣ်ဘၣ် ဖီၣ်စုကဝဲၤလၢတၢ်နၢ်ပၢၢ်တအိၣ်ဘၣ်နီၤ. ပှၤဖီၣ်စုကဝဲၤန့ၣ်အိၣ်ခံမံၤ ဒီပုၢ်ဒီဝဲၢ်, ပှၤဖျိးစိန့ၣ်အိၣ်ခံမံၤ, ပဟ့ၣ်တၢ်ဒိပှၤထီၣ်သုးခိၣ်န့ၣ်အိၣ်ခံမံၤ, အဝဲ ဖျိးစိလၢဒုးယၤတၢ်ဟူးတၢ်ဂဲၤကအိၣ်ဝဲတပၤ ဒီးဖျိးစိလၢပၢပြးဂ့ၢ်ဝီအိၣ်ဝဲဒ်န့ၣ်, ဒီးခိၣ်နၢ်တဂၤလၢမ့ၢ်အိၣ်ဒီးအကံၢ်အစီလၢတၢ်လဲၤခီဖျိလၢတၢ်ဟ့ၣ်ဝဲတၢ်သိၣ်လိတၢ်သ့ၣ်ညါနၢ်ပၢၢ်သ့ၣ်တဖၣ်ဒီးမ့ၢ်လဲၤခီဖျိတၢ်ဒ်န့ၣ် ဒီးခိၣ်နၢ်တဂၤလၢ ဘၣ်တၢ်တီၣ်ထီၣ်မူဒါလၢမၢ်ယူယဲန့ၣ် အပၢတၢ်ကွၢ်တၢ်လဲၤတၢ်န့ၣ် အတၢ်ပၢတၢ်ပြးန့ၣ် အကွၢ်လီၤဒီပုၢ်ဒီဝဲၢ်မ့ၢ်နီၤ. ဒီးဘၣ်မနုၤအဃိလဲၣ်န့ၣ် ပှၤပတဲဒိပှၤစံၣ်လီၤကဒီးခဲအဂၤ 100, 100 ဂၤန့ၣ် မ့ၢ်အိၣ်ဒီးတၢ်သ့ၣ်ညါနၢ်ပၢၢ်လၢတၢ်ဟ့ၣ်ဝဲခိၣ်နၢ်ကံၢ်စီဒ်အံၤန့ၣ် အမျးကယၤ ပတဲဒိဂၤ 100, အဂၤ 100 ဘျဲၣ်န့ၣ် အဂၤ 80 ဃၣ်ဃၣ်န့ၣ် ဒုးယဆိကမိၣ်ဒုး ပကတဲလဲၣ် ပကတဲလၢအဂၤ 80 လီၤမ့ၢ်နီၤ. အဂၤ 80 န့ၣ် ကမ့ၢ်ပှၤလၢဒိသူၣ်ဒိသးသ့ ဘၣ်တဘၣ်လၢအဂၤသ့ၣ်တဖၣ်န့ၣ် ကလဲၤတလ့ၤတပျၢ်သးသ့ၣ်သ့မ့ၢ်နီၤ. အဃိသတးဒီး ကညီတၢ်ဖီၣ်စုကဝဲၤအကျါမ့ၢ်ဂ့ၤနီၤ ကညီတၢ်ဟ့ၣ်ဝဲတၢ်ခိၣ်နၢ်တၢ်မၤလိဒ်န့ၣ် မ့ၢ်တၢ်လၢအဂ့ၤလီၤ. ဒီးလၢပထံၣ်ဘၣ်လီၤ လၢပဝဲ KNU ခိၣ်နၢ်သ့ၣ်တဖၣ်စ့ၢ်ကီး ပူၤကျဲသနူဖီလာ်သ့ၣ်တဖၣ်အိၣ်ဝဲဒၣ်ဒီးဒ်သိး KYO မ့ၢ်ဂ့ၤနီၤ ဒီးတၢ်အိးထီၣ်စ့ၢ်ကီးဝဲဒၣ်ကၠိသ့ၣ်တဖၣ် အိၣ်စ့ၢ်ကီးဒ် leadership ကၠိမ့ၢ်ဂ့ၤ ဒီးကၠိဒီဒူၣ်မ့ၢ်နီၤ. အဃိသတးဒီးလၢ တၢ်ဂ့ၢ်ဝဲန့ၣ်အဃိန့ၣ် ပပှၤကလုာ်လၢတၢ်သ့ၣ်ညါနၢ်ပၢၢ်ထံရူၢ်ကီၢ်သဲးဒီးတၢ်ထံၣ်ထွဲက့ၤထံရူၢ်ကီၢ်သဲးအကံၢ်အစီအိၣ်ဒံးဝဲအဃိသတးန့ၣ် တၢ်ပၢၢ်ဆၢစိာ်မူစိာ်ဂဲၤအသးန့ၣ်လီၤ. ဒီးဒ်အသိးစ့ၢ်ကီး DKBA မ့ၢ်တ့ၢ်ဝဲကရၢတဖုလၢပသ့ၣ်ညါလၢထုးဖးကွံာ်အသးဒီး အဝဲ KNU ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်ဖဲ 2010 န့ၣ် အဝဲသ့ၣ် တၢ်တဲဖးအိၣ်ထီၣ်ကဒါက့ၤဝဲဒီး အဝဲသ့ၣ်ကိးလီၤက့ၤအသးလၢ democracy အကျိုးပြုအိၣ် democracy အကျိုးပြုတကပၤဒီး DKBA လၢအဝဲသီခါတကပၤအိၣ်ဒီး BGF ကဲထီၣ်သးဒ်န့ၣ်, ဒီးမ့ၢ်က့ၤကွၢ်က့ၤလၢကရၢထုးဖးအသးခဲလၢာ်အကျါန့ၣ် ခဲအံၤလၢအတၢ်ဟူးဂဲၤက့ၤလၢထံရူၢ်ကီၢ်သဲးတၢ်နၢ်ပၢၢ်အဖီခိၣ်ဒီး တၢ်ဟ့ၣ်တၢ်သ့ၣ်ညါနၢ်ပၢၢ်ကံၢ်စီဒီး တၢ်နၢ်ပၢၢ်ဒီးကရၢမိၢ်ပှၢ်ဒိၣ်ကတၢၢ်န့ၣ် ပမ့ၢ်တဲလၢ DKBA အကျိုးပြုတကပၤန့ၣ်သ့လီၤ. ဒီးသုးက့ဃုဟီၣ်ကဝီၤတၢ်ဒုးကဲထီၣ်န့ၣ် ပမ့ၢ်ကွၢ်န့ၣ် ကဲထီၣ်ဝဲလၢ DKBA ဟီၣ်ကဝီၤပူၤဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ခီဖျိလၢတၢ်ဟ့ၣ်တၢ်သ့ၣ်ညါနၢ်ပၢၢ်လၢခိၣ်နၢ်သ့ၣ်တဖၣ်အံၤအိၣ်ဝဲဒၣ်ဒီး ခိၣ်နၢ်သ့ၣ်တဖၣ်အံၤ လၢဟ့ၣ်လီၤကဒီးဆူသိၣ်ဒူသ့ၣ်တဖၣ် စုတီၤဖီလာ်အံၤန့ၣ် လၢခါလၢကဟဲ လၢကညီဖိတၢ်နၢ်ပၢၢ်လီၤထံရူၢ်ကီၢ်သဲးအဂီၢ်မ့ၢ်ဂ့ၤ ဟီၣ်ကဝီၤတၢ်အိၣ်သးသ့ၣ်တဖၣ်န့ၣ် ကလဲၤထီၣ်ဒီးတၢ်ပၢဆှၢသကွီၤကလဲၤထီၣ်အဂီၢ်န့ၣ် မ့ၢ်တၢ်လၢတၢ်လဲၤထီၣ်လဲၤထီအကျဲစ့ၢ်ကီးလီၤ. အဝဲန့ၣ်မ့ၢ်တၢ်ထံၣ်တခါ ဒီးဘၣ်မနုၤအဃိလဲၣ် တၢ်လၢပှၤဟူးဂဲၤ ဟီၣ်ကဝီၤပှၤဟူးဂဲၤတၢ်လၢကပၢကဆှၢန့ၣ် နကဘၣ်ဟူးဂဲၤဝဲလၢနဟီၣ်ကဝီၤပူၤလီၤမ့ၢ်နီၤ. ကညီနကဟဲသူၣ်ထီၣ်အဝဲဒၣ်နတၢ်ပၢတၢ်ဆှၢဟီၣ်ကဝီၤတၢ်လီၢ်လၢ ပှၤထံဂုၤကီၢ်ဂၤအဂၤဒ်တသ့ဘၣ်ဒ်န့ၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲပမ့ၢ်က့ၤကွၢ်တကပၤဒီးဂ့ၤ ဘၣ်ဆၣ်တကပၤအီၤဒ်န့ၣ် ဖျါဝဲမံၤတသၣ် ဖျါတဃံတလၤဘၣ်တခါလၢဘၣ်ဃးလၢ ဂျမ်ဖၠး တၢ်ဂ့ၢ်တခါ ပိာ်ထွဲထီၣ်အသးစ့ၢ်ကီးလၢတၢ်ဂ့ၢ်ဝဲန့ၣ်စ့ၢ်ကီးန့ၣ် မ့ၢ်တၢ်တခါလၢ အဒုးဘၣ်ဒိစ့ၢ်ကီးဝဲပပှၤကလုာ် သုးသ့ၣ်လၤကပီၤစ့ၢ်ကီးလီၤ. သနာ်က့ဒီးလၢခိၣ်နၢ်သ့ၣ်တဖၣ်တၢ်သ့ၣ်ညါနၢ်ပၢၢ်ထီၣ်က့ၤ တၢ်ထံၣ်မ့ၢ်ကပိာ်ထီၣ်က့ၤဒီးခါလၢကဟဲဒီး ယဆိကမိၣ်ကယီကယီဒီး ဂျမ်ဖၠး သ့ၣ်တဖၣ်န့ၣ် ကလီၤမၢ်စ့ၢ်ကီးဝဲဒၣ်လၢ အဝဲသ့ၣ် ပကတဲလဲၣ် သုးအကျါလီၤမ့ၢ်နီၤ. ဒီးပမ့ၢ်က့ၤကွၢ်တကပၤ DKBA န့ၣ် အတၢ်မ့ၢ်ထုးဖးသးဒီး ကရၢမိၢ်ပှၢ်သနာ်က့လၢတၢ်ထီၣ်ဒုးထီဒါက့ၤကရၢမိၢ်ပှၢ်လၢတပၤဒီးလၢ ဘၣ်ဃးလၢအကျိုးပြုတပၤဒီး တထံၣ်လၢတၢ်ဟူးတၢ်ဂဲၤအိၣ်လၢၤဘၣ်. ပသ့ၣ်ညါလၢတၢ်နၢ်ပၢၢ်လိာ်သးအိၣ်. သနာ်က့မ့ၢ်က့ၤကွၢ်လၢ BGF KNA တပၤအီၤဒ်န့ၣ် အဝဲန့ၣ်လွဲၢ်ဖးယံာ်ညါနီၤ. ဘၣ်မနုၤအဃိလဲၣ် တၢ်ဟ့ၣ်တၢ်သ့ၣ်ညါနၢ်ပၢၢ်လၢသုးမုၢ်သံၣ်ဘိတအိၣ်ဘၣ်. တၢ်ဟ့ၣ်ဝဲသုးခီၣ်ထံးသုးဂ့ၢ်ဝီလၢသုးကပၢတၢ်လၢကခးတၢ်လီၤ. ဘၣ်ဆၣ်သနာ်က့န့ၣ် တၢ်နၢ်ပၢၢ်ထံရူၢ်ကီၢ်သဲးကျိၤကျဲတအိၣ်ဘၣ်အဃိန့ၣ် ဒိးပၢသးလၢသုးမီၤစိရိၤစုတီၤဖီလာ်ထီဘိ ဒီးကရၢလၢအဂၤတဖၣ်ဒီးပတတဲလၢအဂ့ၢ်ဘၣ်နီၤ. တၢ်နၢ်ပၢၢ်ထံရူၢ်ကီၢ်သဲးအဂ့ၢ်အကျိၤသ့ၣ်တဖၣ်အိၣ်ဒ်လဲၣ်န့ၣ် အကံၢ်အစီသ့ၣ်တဖၣ်န့ၣ်အိၣ်လီၤမ့ၢ်နီၤ. မၤသးဒ်လဲၣ်အီၤဒ်ပသ့ၣ်ညါလီၤမ့ၢ်နီၤ. Okay ဒ်လဲၣ်ဒ်လဲၣ်အီၤဒ်န့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ လၢတဲပၠးဒီပုၢ်ဒီဝဲၢ် ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးလၢသုးမီၤစိရိၤဒီး BGF KNA သ့ၣ်တဖၣ် အဝဲသ့ၣ်မၤပာ်ကလီၤမၤလီၤပှီၢ်ကဒီးဝဲဒၣ် ဂျမ်ဖၠး တၢ်သူၣ်ထီၣ်ဘှီထီၣ်လၢ ရွှေကုက္ကို ဟီၣ်ကဝီၤတကပၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. သုးမီၤစိရိၤဒီး BGF မၤပာ်ကလီၤမၤလီၤပှီၢ်ကဒီးဝဲဒၣ် ရွှေကုက္ကို ဂျမ်ဖၠး တၢ်သူၣ်ထီၣ်တနီၤ တဲဝဲဒၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ KNU ဒူပျၤယၤကီၢ်ရ့ၣ် လၢပသ့ၣ်ညါဝဲ ရၤမတံကီၢ်ဆၣ်ဒီး ဝဲရၤမတံအကီၢ်ဆၣ်ဒီး တနံၤဆါကီၢ်ဆၣ်အဆၢ လၢရွှေကုက္ကိုဝ့ၢ်လၢအိၣ်သူၣ်လီၤအသးအံၤန့ၣ် ဟီၣ်ကဝီၤပူၤသုးမီၤစိရိၤ BGF KNA တူၢ်လိာ်ခီၣ်ဆၢတ့ၢ်ဝဲဒၣ် ဂျမ်ဖၠး တၢ်ဖံးတၢ်မၤလီၢ်တဖၣ် တၢ်သူၣ်ထီၣ်တဖၣ် စးထီၣ်ကဒါဝဲဒၣ်ဖဲလါမ့ၤ 25 သီ 2026 နံၣ်အနံၤန့ၣ် သုးမီၤစိရိၤ BGF KNA တဖၣ်နီၤ ပာ်ကလီၤဂဲၤဒိမၤလီၤပှီၢ်ကဒီးဝဲဒီး ဘိးဘၣ်ရၤလီၤဝဲလၢသုးမီၤစိရိၤ ပၢဝဲတၢ်ကစီၣ်လၢအမ့ၢ်ဝဲ Myanmar TV Myanmar အလင်းတၢ်ကစီၣ်သ့ၣ်တဖၣ်န့ၣ်လီၤ. လၢ Myanmar TV Myanmar အလင်းတၢ်ကစီၣ်တခီပာ်ဖျါဝဲဒၣ် သုးမီၤစိရိၤတကပၤနီၤ တၢ်ကစီၣ်တပၤန့ၣ် ဘိးဘၣ်ရၤလီၤဝဲတဲဝဲဒၣ် ဟီၣ်ကဝီၤလၢအမ့ၢ်ဝဲဒၣ် ကီၢ်ပယီၤဒီးကီၢ်ကၠီၣ်တဲၣ်ကီၢ်ဆၢ ကညီကီၢ်စဲၣ်အပူၤ ရၤမတံကီၢ်ဆၣ် တၢ်တ့ထီၣ်ဘှီထီၣ်တ့ၢ်ဝဲဒၣ် ဂျမ်ဖၠး တၢ်ဖံးတၢ်မၤအလီၢ်တၢ်သူၣ်ထီၣ်လၢအအိၣ်ဆီလီၤအသးလၢ ရၤမတံဝ့ၢ်ကလံၤ ရၤမတံဝ့ၢ်ကလံၤစိးလၢအမ့ၢ်ဝဲဒၣ် လၢအမ့ၢ်ဝဲဒၣ် တဲဝဲဒၣ်မ့ၢ်နီၤ ရွှေကုက္ကိုဟီၣ်ကဝီၤပူၤ ကအိၣ်ဝဲအဖျၢၣ် 300 ဘျဲၣ်ဒီး ထံကီၢ်ပဒိၣ်သုးမုၢ်ဒိၣ် သုးမီၤစိရိၤတဖၣ်နုာ်လီၤဃိသမံသမိးဝဲဒီး ထံၣ်န့ၢ်ဝဲတၢ်သူၣ်ထီၣ်ဘှီထီၣ်ကျါဖၠး ကအိၣ်ဝဲ 77 ဖျၢၣ် ဖဲရွှေကုက္ကိုဒီး မ့မ့ၢ်ပှၤဖံးတၢ်မၤတၢ် ကျါဖၠး ပှၤနီၣ်ဂံၢ်နီၣ်ဒွးတခီန့ၣ် တပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. တနံၤဃီအတီၢ်ပူၤ ကျါဖၠးတၢ်သူၣ်ထီၣ်သ့ၣ်တဖၣ် သုးမီၤစိရိၤစးထီၣ်မၤလီၤပှီၢ်ဝဲတနံၤန့ၣ် ခံဖျၢၣ်န့ၣ်လီၤ တဲဝဲဒၣ်. ဘၣ်ဃးဒီးရၤမတံကလံၤစိး ရွှေကုက္ကိုဟီၣ်ကဝီၤအံၤ အိၣ်ဂၢၢ်အိၣ်ကျၢၤဝဲဟီၣ်ကဝီၤတၢ်လီၢ်တတီၤဒီး မ့ၢ်ဝဲဟီၣ်ကဝီၤလၢသုးမီၤစိရိၤစုတီၤဖီလာ် BGF KNLA ပၢဝဲဟီၣ်ကဝီၤန့ၣ်လီၤ. ဘၣ်ဃးဒီးတၢ်မၤဟးဂီၤဝဲကျါဖၠးတၢ်သူၣ်ထီၣ်ဘှီထီၣ်တဖၣ်အံၤန့ၣ် သုးမီၤစိရိၤ BGF KNLA ပာ်ဖှိၣ်မၤသကိးဝဲဘၣ်ဆၣ်သနာ်က့ ဘၣ်ဃးဒီးကျါဖၠးတၢ်တ့ထီၣ် တၢ်တ့ထီၣ်ဒီးပှၤမၤတၢ်ဖိတဖၣ် သထ့သ့ၣ်တဖၣ် လဲၤတုၤက့ၤတုၤဖဲလဲၣ် နီၣ်ဂံၢ်နီၣ်ဒွးအိၣ်ထဲလဲၣ်န့ၣ် အိၣ်ထဲလဲၣ်န့ၣ် တၢ်ပာ်ဖျါဝဲတအိၣ်ဘၣ်, တၢ်ပာ်ဖျါဝဲတအိၣ်ဘၣ် ဒီးတဲဝဲဒၣ် လံန့ၣ်အသိးစ့ၢ်ကီး တၢ်ဟံးန့ၢ်ဝဲအရ့ တၢ်ဟံးန့ၢ်ဝဲဒၣ်ရ့ဒီး တၢ်ဖီၣ်ဝဲတၢ်ဟံးန့ၢ်ရ့တအိၣ်ဝဲဘၣ်. သုးမီၤစိရိၤ BGF KNLA တၢ်ပာ်ဖျါစ့ၢ်ကီးတအိၣ်ဘၣ်အဃိ ဟီၣ်ကဝီၤကမျၢၢ်ဒီးတၢ်လီၢ်အဂၤပှၤအါဂၤသ့ၣ်တဖၣ် သ့ၣ်ညါဝဲကဒီးလၢသုးမီၤစိရိၤ BGF KNLA အံၤ ပာ်ကလီၤမၢ်ကဒီးဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤအဖီခိၣ် ဟီၣ်ကဝီၤပှၤတၢ်ပၢ ဟီၣ်ကဝီၤပှၤပၢဆှၢတၢ် BGF KNLA တဖၣ် ပှၤမူဘၣ်ဒါတဖၣ်နီၤ ပှၤဟံးတၢ်ကစီၣ်သန့တဖၣ် ကိးသံကွၢ်ဘၣ်ဆၣ်သနာ်က့ တၢ်တူၢ်လိာ်ခီၣ်ဆၢစံးဆၢက့ၤတၢ်တအိၣ်ဘၣ်န့ၣ်လီၤ. သုးမီၤစိရိၤတခီ ဟးမၤဟးဂီၤလီၤပှီၢ်ဝဲဒၣ်တၢ်သူၣ်ထီၣ်ကၠါဖၠးလီၢ်တဖၣ်လၢအပာ်ပနီၣ်ဝဲသ့ၣ်တဖၣ်လၢအရ့ဝဲဒၣ်လၢအဲၣ်ဒိးမၤလီၤပှီၢ်ဝဲန့ၣ်လီၤ. စးထီၣ်လၢလါမ့ၤ 25 သီ 2026 တုၤလၢလါမ့ၤ 26 သီ, sorry, လါမ့ၤ 25 သီ 2026 ဒီးလါမ့ၤ 26 သီ 2026 မ့ၢ်နီၤ, ခံသီတီၢ်ပူၤအံၤန့ၣ် မၤဟးဂီၤဝဲဒၣ်တၢ်သူၣ်ထီၣ်သၢဖျၢၣ်, မ့ၢ်ပာ်ဖှိၣ်ဃုာ်ဒီး 2025 အတီၢ်ပူၤန့ၣ် မၤဟးဂီၤဝဲပှဲၤထီၣ် 74 ဖျၢၣ်, ဒီးတၢ်သူၣ်ထီၣ်ဘှီထီၣ်လၢမၤဟးဂီၤဝဲသ့ၣ်တဖၣ်အံၤန့ၣ် တမ့ၢ်တၢ်သူၣ်ထီၣ်ဘှီထီၣ်လၢအလုၢ်ဒိၣ်ပှ့ၤဒိၣ်လၢတၢ်တ့ဝဲလၢတၢးသ့ၣ်တဖၣ်ဘၣ်. အါတက့ၢ်တၢ်ဒုးဝဲဒၣ်ဒီးထးဝါသ့ၣ်တဖၣ်လၢအဆံးသ့ၣ်တဖၣ်တက့ၢ်တခီဒ်န့ၣ်န့ၣ်လီၤ. ဆၢကတီၢ်ဖဲ 2025 န့ၣ် သုးမီၤစိရိၤ BGF သ့ၣ်တဖၣ် မၤဟးဂီၤဝဲ အိၣ်ဝဲ ကၠါဖၠးတၢ်သူၣ်ထီၣ်သ့ၣ်တဖၣ်ဒ်အမ့ၢ်ကီၢ်ဆၢ ဖျါဝဲဒၣ်လၢကီၢ်ဆၢတကပၤဒ်အမ့ၢ် ခ့ခ့ဖၣ် ရွှေကုက္ကိုတၢ်သူၣ်ထီၣ်အိၣ်ဝဲတနီၤဘၣ်ဆၣ်သနာ်က့ လၢတၢ်ဒွဲပူၤတၢ်သူၣ်ထီၣ်ဘှီထီၣ်လၢအဒိၣ်အထီသ့ၣ်တဖၣ်န့ၣ် ပာ်ကလီၤမၢ်ပိၢ်တၢ်လီၤအဂ့ၢ်န့ၣ် ဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤတပၤအတၢ်ဟူးတၢ်ဂဲၤကဒီးမ့ၢ်နီၤ လၢတၢ်ဃံးတၢ်စ့ၤအိၣ်ထီၣ်လၢခဲပှၤကဂဲၤဆူၣ်ဒီးဝဲသ့ၣ်အဃိန့ၣ် ပာ်ကလီၤမၢ်ဝဲဒၣ်တၢ်သ့ၣ်တဖၣ်န့ၣ်န့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်နီၤ ဒ်လဲၣ်ဒ်လဲၣ်ဂ့ၤအီၤဒုဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီး တဲပၠးဒီပုၢ်ဒီဝဲၢ်ထဲအံၤလီၤ. အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဆၢကတီၢ်ခဲအံၤ ဘၣ်ဃးလၢမ့ၢ်လၢပၢ်အကျဲဟီၣ်ကဝီၤနာ်က့ တၢ်ဒုးဆူၣ်ဝဲဒၣ်ဒိၣ်မးလီၤ. သုးမီၤစိရိၤတပၤသူဝဲဒၣ် rocket howitzer သ့ၣ်တဖၣ်ဒိၣ်ဒိၣ်မုၢ်မုၢ်လီၤ. ဒီးလၢသုးက့ယဲၢ်တကပၤစ့ၢ်ကီးတၢ်ဒုးဆူၣ်ဝဲဒၣ် သုးက့တၢတကပၤစ့ၢ်ကီး တၢ်ဒုးကက့ၤဆူၣ်ထီၣ်ကဒါက့ၤအကျိၤအကျဲအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဂီၢ်, ဒီးဒ်န့ၣ်အသိးစ့ၢ်ကီးလၢ အဝဲဒၣ်တီနီၢ်ကစၢၢ်ကျဲလီၢ်လံၤလၢပသ့ၣ်ညါဝဲဒၣ် သ့ၣ်ငါညီဒီးကျဲမ့ၢ်နီၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲသ့ၣ်ဃးလီၤတီကျဲလီၢ်လံၤတကပၤန့ၣ်မ့ၢ်နီၤ တၢ်ဒုးနာ်က့က့ၤဆူၣ်ထီၣ်ကဒါက့ၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.